လၢအဂ့ၤ ဟါလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တဟါညါအံၤ ယဟံးန့ၢ်ကဒီးတၢ်ကစီၣ်လၢ Thai TV 2 အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် ฝูงโดรนยูเครนกว่า 50 ลำ ถล่มคลังน้ำมันรัสเซีย ประชิดเซนต์ปีเตอร์สเบิร์ก အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ Ukraine သူဝဲဒၣ် drone အဘ့ၣ် 50 လဲၤယူၤတုၤထံးဝဲဒၣ် Russia အသိလီၢ် ဘူးလီၤဝဲဒၣ်အသးဒီး Saint Petersburg န့ၣ်လီၤ. အဝဲန့ၣ်တၢ်ကစီၣ်အခိၣ်တီ အဝဲန့ၣ်ဒုး ယဆိကမိၣ်သးလၢ ဆၢကတီၢ်ခါအံၤ ပှၤမၤဘၣ်ဒိဘၣ်ထံးလိာ်သးလၢသိလဲၤလဲၤလီၤ. သိဒုးယဆိကမိၣ်လၢအပှ့ၤဘၣ်တဘၣ် လၢအဆိအချ့ဒုးတဒ်လီၢ်လီၢ်ဘၣ်. အဝဲန့ၣ် အနီၢ်ကီၢ်န့ၣ်ဒုး Russia အမၤဆိ Ukraine န့ၣ် တၢ်မ့ၢ်တၢ်ယတတဲဂ့ၤဘၣ်တံၤသကိးဘၣ်. ယတဲကဒါက့ၤလၢ Ukraine မၤကဒါက့ၤ Russia ဃီ န့ၢ်ဂံၢ်န့ၢ်ဘါကျၢၤသူၣ်ကျၢၤသးယၤဂ့ၤစဲးဖိ, မၤဒီးအဝဲတၢ်လ့ၤခိၣ်တဂၤန့ၣ် တၢ်ကကွၢ်တမုာ်တဲညီလိၤလိၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲ 23 သၢ 2026 ဖဲအပူၤကွံာ်အမံးနံး 10 လီၤ. ခဲခါအံၤဃီလၢယိၤကီၢ်န့ၣ်ဒီး မုၢ်ဃ့ၢ်လီၤ 4 နၣ်ရံၣ် 42 ပနံး. တၢ်ကစီၣ်န့ၣ် အဝဲကွဲးဝဲဒၣ်ဆူမဲာ်ညါ တဲဝဲ เกิดเหตุระทึกขวัญ ที่ทำเอารัสเซียต้องสั่งปิดน่านฟ้าด่วน တဲဝဲဒၣ်လၢတၢ်ဂ့ၢ်ကဲထီၣ်အသးသတူၢ်ကလာ်အဃိန့ၣ်ဒီး Russia န့ၣ် ဘၣ်ပံးကွံာ်ဝဲဒၣ်အမူကပိာ်လိၤ အခီပညီတအဲၣ်ကဘီယူၤသ့ၣ်တဖၣ်စံၣ်ထီၣ်စံၣ်လီၤဘၣ်သတူၢ်ကလာ်န့ၣ်လီၤ. เมื่อช่วงกลางดึกต่อเนื่องถึงเช้ามืดของวันที่ 23 มีนา 2026 တဲဝဲဒၣ်လၢတၢ်ဂ့ၢ်န့ၣ် ကဲထီၣ်ဝဲဒၣ်အသးဖဲမနၤ ဒီးတဂီၤညါအံၤ ဖဲဂီၤနီၢ်ကုၤ 23 သီအနံၤန့ၣ်လီၤ. တဲဝဲဒၣ်လၢ กองทัพยูเครนเปิดปฏิบัติการส่งโดรนฝูงกามิกาเซ่ บุกข้ามพรมแดนเข้าโจมตีคลังน้ำมัน ณ ท่าเรือพรีมอร์สค์ တဲဝဲဒၣ်လၢ Ukraine န့ၣ် အဝဲသူဝဲဒၣ်အ drone kamikaze လဲၤခီဃီၤဝဲဒၣ် လၢ Russia အကီၢ်န့ၣ် လဲၤစုးထံးလီၤဝဲဒၣ်သိအလီၢ်တတီၤလၢအအိၣ်ဝဲဒၣ်ဖဲကဘီသန့ ကိးဝဲဒၣ်အမံၤလၢ Primorsk အတၢ်လီၢ် အိၣ်ဝဲလၢ မ့မ့ၢ်လၢဟီၣ်ကဝီၤန့ၣ်ဒုး ကိးဝဲဒၣ်လၢ Leningrad အတၢ်လီၢ်. အဃိသတးဒီးန့ၣ်ဒီး ခီဖျိလၢ drone သ့ၣ်တဖၣ်လဲၤယူၤလီၤဝဲဒၣ်ဂီၢ်မုၢ်ဂီၢ်ပၤအဃိန့ၣ် မ့ၣ်အူကဲထီၣ်ထံၣ်န့ၣ် ဒိၣ်ဒိၣ်မုၢ်မုၢ်ကလာ်. ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ဘၣ်သုးကွံာ်ဝဲဒၣ် ပှၤလၢအိၣ်တၢ်ဖဲန့ၣ်သ့ၣ်တဖၣ်အလီၢ်အကျဲသတူၢ်ကလာ်န့ၣ်လီၤ. မ့မ့ၢ်လၢအဝဲလီၢ်ကဝီၤအခိၣ်ဖဲန့ၣ်န့ၣ် အမံၤလၢ Alexander Drozdenko အဝဲပာ်ဖျါထီၣ်ဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢ Telegram အပူၤ, အဝဲတဲဝဲဒၣ် ကကးအံၤ ระบบป้องกันภัยทางอากาศ สามารถทำลายโดรนได้แล้วกว่า 50 ลำ พร้อมประกาศกร้าวว่าปฏิบัติการสู้รบเพื่อขับไล่การโจมตียังคงดำเนินต่อไป အဝဲဒၣ် လီၢ်ကဝီၤအခိၣ်ဖဲန့ၣ် Alexander Drozdenko န့ၣ် အဝဲတဲဝဲဒၣ်လၢ ပာ်ဖျါထီၣ်ဝဲဒၣ်လၢ Telegram အပူၤ လၢပခးလီၤတဲာ်ကွံာ်ဝဲဒၣ် drone လၢအဟဲယူၤသ့ၣ်တဖၣ်န့ၣ် တစှၤန့ၢ်အဘ့ၣ် 50 ဘၣ်. ဝံၤဘျီန့ၣ်ဒီး ပာ်ဖျါထီၣ်ကဒီးဝဲဒၣ်ဒူစ့ဃ့ တဲဝဲဒၣ်လၢပကနီၣ်စံၣ်နီၣ်ဖျိးကွံာ် ပှၤလၢအဟူးဂဲၤလၢတၢ်အၢတၢ်သီသ့ၣ်တဖၣ်အံၤဆူပဖီခိၣ်န့ၣ် ပကနီၣ်စံၣ်နီၣ်လဲၤအီၤဆူမဲာ်ညါရုရုန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် เหตุการณ์นี้ยังสร้างความเสียหายต่ออาคารบ้านเรือนในเขตใกล้เคียง และบีบให้สนามบินปูลโกโว ในนครเซนต์ปีเตอร์สเบิร์กต้องระงับเที่ยวบินทั้งหมดเพื่อความปลอดภัยขั้นสูงสุด တဲဝဲဒၣ်လၢ drone လဲၤယူၤလီၤဖဲန့ၣ်သ့ၣ်တဖၣ်န့ၣ် ဒီးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤလၢပှၤဒၢးလၢလီၢ်ကဝီၤဖဲန့ၣ်သ့ၣ်တဖၣ် ဒီးတကးဒံးဘၣ် တဲဝဲဒၣ်ကဘီယူၤပျီ Pulkovo ကဘီယူၤပျီန့ၣ် ဘၣ်တၢ်ပံးဃာ်ဝဲဒၣ်သတူၢ်ကလာ်တထံၣ်ဃီန့ၣ်လီၤ. ဒီးတဲဝဲခးလီၤတဲာ်အဘ့ၣ် 50 ဒီး အလဲၤဘၣ်ဟးဂီၤဒီးပှၤဒၢးပှၤလီၢ်ကလဲၣ်ဃီလဲၣ်. န Russia တဒူၣ်နာ်က့ၤဘၣ်လီၤ အမ့ၢ်ဟ့ၣ်တၢ်ကစီၣ်န့ၣ် အတလီၤဆီဒီးပယီၤဘၣ်. အတဲတၢ်မ့ၢ်တၢ်တီတဘူၣ်ဘၣ်. ထဲအခးဝဲဒၣ်ဘၣ်အဘ့ၣ် 50 န့ၣ် ဆိကမိၣ်သးလၢအဂုၤအဂၤလၢလီၤတဲာ်ဘၣ်ပှၤဒၢးန့ၣ်ကအိၣ်ဒံး. တၢ်တခါန့ၣ် မ့မ့ၢ်ကန့ၣ်ဒီးအဘ့ၣ် 50 တကးဘၣ်. Ukraine ကဘၣ်ဆှၢဃီၤဝဲဒၣ်အါန့ၢ်ဒံးအဘ့ၣ် 50 ဒံး. ဘၣ်မနုၤအဃိသတးလဲၣ် တၢ်ဘၣ်ဒိဘၣ်ထံး မနုၤမတၤဂီၢ်မုၢ်ဂီၢ်ပၤဒီး ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါတဲဝဲ นี่คือ การตบหน้า ระบบป้องกันภัยทางอากาศของรัสเซียฉาดใหญ่ အဝဲအံၤန့ၣ် တဲဝဲဒၣ် ဒုးကဲထီၣ်ဝဲဒၣ်တၢ်ဟီၣ်စးဟီၣ်ဒဲးဒိၣ်ဒိၣ်မုၢ်မုၢ် လၢ Russia အဖီခိၣ် ဘၣ်မနုၤအဃိသတးလဲၣ် တၢ်လၢ Russia န့ၣ် တၢ်အဝဲခံအိၣ်ကးကိးဝဲဒၣ်လၢသးတၢ်ဒီသဒၢ မူကပိာ်လိၤ သးကျိချံပှၤသၣ်သ့ၣ်တဖၣ်န့ၣ် အပတီၢ်တစိ Iron Dome ဘၣ် အခီပညီန့ၣ် တၢ်လၢဟဲယူၤနုာ်လီၤသ့ၣ်တဖၣ်န့ၣ် သးခးပဲလီၤကိးဘ့ၣ် မ့ၢ်တၢ်ဂ့ၤဧါ တဲဝဲဒၣ် အဃိသတးဒီးန့ၣ် မၤသးဒ်သိးဒီးတၢ်ဒုးကဲထီၣ်ဝဲဒၣ်တၢ်ဟီၣ်စးဟီၣ်ဒဲးဒိၣ်ဒိၣ်မုၢ်မုၢ် လၢ Russia အဂီၢ်န့ၣ်လီၤ. การที่ฝูงโดรนยูเครนสามารถบินเจาะลึกเข้าถึงภูมิภาคเลนินกราด ซึ่งอยู่ใกล้กับเซนต์ปีเตอร์สเบิร์ก เมืองบ้านเกิดของปูติน และศูนย์กลางเศรษฐกิจ တဲဝဲဒၣ်လၢတၢ်လၢအဝဲ Ukraine ဆှၢဃီၤဝဲဒၣ် drone သ့ၣ်တဖၣ်အံၤ လဲၤယူၤနုာ်ဃီၤဝဲဒၣ်တုၤလၢ Leningrad အဟီၣ်ကဝီၤ တဲဝဲ Leningrad အဟီၣ်ကဝီၤန့ၣ် ဘူးလိာ်သးဒီး Saint Petersburg မ့ၢ်ဝဲဒၣ် Putin အဒၢး အိၣ်ဖျဲၣ်ထီၣ်အလီၢ် ဒီးမ့ၢ်စ့ၢ်ကီးဝဲဒၣ်ဝ့ၢ်လၢအကဲဝဲဒၣ်မုၢ်ကျိၤဝဲၤကွာ်အဝ့ၢ်ဖးဒိၣ်တဖျၢၣ်န့ၣ်လီၤ. ဝံၤဘျီန့ၣ် တဲဝဲ สะท้อนให้เห็นถึงขีดความสามารถในการโจมตีระยะไกลที่พัฒนาขึ้นอย่างก้าวกระโดดของเคียฟ အဝဲန့ၣ် တဲဝဲဒုးထံၣ်ဒီးဒုးသ့ၣ်ညါပဝဲဒၣ်သ့ၣ်တဖၣ် လၢ Ukraine အကီၢ်ကိးဝဲဒၣ်လၢ Kyiv န့ၣ် အသုဝဲသ့ၣ်တဖၣ် အတၢ်လဲၤထီၣ်လဲၤထီအိၣ်ဝဲဒၣ်လၢ drone တကပၤဒိၣ်မးန့ၣ်လီၤ. အတၢ်န့ၣ်သူဝဲဒၣ်လၢ ก้าวกระโดด တၢ်လၢ ก้าวกระโดด န့ၣ် တမ့ၢ်လၢ ဒိၣ်ထီၣ်ကယီကယီတမ့ၢ်ဘၣ်. အတၢ်န့ၣ် အပတီၢ်တုၤလၢဒိၣ်ထီၣ်န့ၣ် လၢဖုထီၣ်ဆူအပတီၢ်ဒံး အဲၣ်ဒိးတဲဝဲဒၣ် Ukraine အ drone အတၢ်လဲၤထီၣ်လဲၤထီအ technology န့ၣ်မး လၢဖု jump အပတီၢ်ဒံး ဝံၤဘျီန့ၣ် တဲဝဲဒၣ်လၢ เป้าหมายที่ท่าเรือพรีมอร์สค์ ไม่ใช่เรื่องบังเอิญ เพราะนี่คือหนึ่งในจุดส่งออกน้ำมันดิบที่สำคัญที่สุดในทะเลบอลติก တဲဝဲဒၣ် Ukraine အတၢ်ပညိၣ်လၢဘၣ်စူၤထံးလီၤဝဲဒၣ် ကဘီသန့ Primorsk လဲၣ်န့ၣ် အဝဲအံၤ တဲဝဲတမ့ၢ်တၢ်ဘၣ်ဆၢဘၣ်တီၤဘၣ်. တဲဝဲတၢ်လၢ Primorsk အကဘီထံသန့တတီၤအံၤ မ့ၢ်ဝဲဒၣ်တၢ်လီၢ်တတီၤလၢ Russia ဆှၢဟးထီၣ်ဆါဝဲဒၣ်သိအသံသိသ့ၣ်တဖၣ်လၢ Baltic အပီၣ်လဲၣ် အဝဲအံၤ တဲဝဲဒၣ်မ့ၢ်ဝဲဒၣ် တၢ်မၤသ့ၣ်ဖးဝဲဒၣ် Russia အသပၢၤမ့ၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်ကကန့ၣ် လၢယိၤကျိာ်တဲဝဲ นี่คือยุทธการทุบหม้อข้าว ဝံၤဘျီန့ၣ် တဲဝဲဒၣ် และบีบให้รัสเซียต้องดึงระบบป้องกันภัยทางอากาศจากแนวหน้ากลับมาป้องกันโครงสร้างพื้นฐานในประเทศตัวเอง အကွဲးဝဲဒၣ်ကတၢၢ်ဖဲန့ၣ်န့ၣ်လီၤ. တဲဝဲ Ukraine အတၢ်ဟူးတၢ်ဂဲၤတဘျီညါအံၤန့ၣ် မ့ၢ်ဝဲဒၣ်တၢ်မၤဆူၣ် တၢ်ကွဲဆူၣ် Russia လၢ Russia န့ၣ် ကဘၣ်ထုးကွံာ်ဝဲဒၣ် အတၢ်ဒီသဒၢ မူကပိာ်လိၤ လၢအပာ်ဝဲဒၣ်လၢတၢ်မဲာ်ညါလၢအဒုးလိာ်သးဒီး Ukraine သ့ၣ်တဖၣ်လၢထံဆၢကီၢ်ဆၢန့ၣ် ဘၣ်ထုးက့ၤဝဲဒၣ် အတၢ်ဒီသဒၢသ့ၣ်တဖၣ်န့ၣ် ဟဲက့ၤပာ်ကဒါက့ၤဝဲဒၣ်လၢဝ့ၢ်ပူၤ ဒ်သိးဒီး ကဒီသဒၢဝဲဒၣ် drone သ့ၣ်တဖၣ် လၢကဟဲယူၤဃီၤဖဲလဲၣ်တကတီၢ်လဲၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒုး ဒ်သိးဒီးယတဲန့ၣ်လီၤ. အဝဲအံၤဂဲၤလိာ်သးလၢသိချါအဂ့ၢ်အကျိၤလဲၤလဲၤလီၤ. ယဆိကမိၣ်သးဘၣ်ဒီး အဝဲကကွၢ်လိဝဲဒၣ် မုၢ်ထီၣ်ခၢၣ်သး လၢပှၤပုၢ်ဆံၣ်လိာ်သးလၢမုၢ်ကျိၤဝဲၤကွာ်တၢ်လၢသိန့ၣ်ဒၣ် နမၤဘျီသးဘၣ်ဒိဘၣ်ထံးဟီၣ်ခိၣ်ဒီတဖျၢၣ်လီၤ. ကီးကီးဘ့ၣ်ဒီးပှၤသူသိလီၤ, ပှၤသူမီတကါလီၤ. အဃိသတးဒီးန့ၣ် မုၢ်တနံၤဖဲလၢ ကါလၢအအီၣ်သိ စဲးဖီကဟၣ်လၢအအီၣ်သိသ့ၣ်တဖၣ်အိၣ်ဒံးန့ၣ် တၢ်ကိၢ်တၢ်ဂီၤကဲထီၣ်လီၤ. မ့မ့ၢ်ကလၢဆူမဲာ်ညါအနံၣ်လၢအဆံ ကါအီၣ်သိမ့ၢ်တအိၣ်လၢၤဘၣ် မ့ၢ်အိၣ်ကထဲ electric ကါအသ့ၣ်တဖၣ်န့ၣ်ဒုး ပကတဲတ့ၢ်မးလၢဘၣ်တဘၣ် တၢ်ကိၢ်တၢ်ဂီၤတအိၣ်ဘၣ်သ့ၣ်သ့ၣ်န့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ် တၢ်ဟူးတၢ်ဂဲၤတခါ လၢအဝဲပကတဲတ့ၢ်မးလၢ အလီၤပာ်သူၣ်ပာ်သးဒိၣ်ဒိၣ်မုၢ်မုၢ်စ့ၢ်ကီး အနီၢ်ကီၢ်န့ၣ် အဝဲဒၣ် Russia န့ၣ် အဝဲစးထီၣ်ယါဆိဝဲဒၣ် Ukraine လဲၤခးဟးဂီၤဝဲဒၣ်လီၤဂာ်ဘၣ်ယၤ တၢ်လီၢ်ဘၣ်ဃးဒီး gas ဘၣ်ဃးဒီးသိအတတီၤက့လီၤ. အသူဝဲဒၣ်အမ့ၣ်ပိၢ်တခါန့ၣ် ပကတဲယၤလၢအသဟီၣ်န့ၣ် ဆူၣ်ဒိၣ်မး လီၤတဲာ်ထံအီၤန့ၣ် ယၤထုးလၢထံအီၤန့ၣ် အဝဲကလံၤဆီၣ်တၢ်န့ၣ် ကလံၤဆီၣ်တၢ်န့ၣ် ဒိၣ်ဒိၣ်မုၢ်မုၢ်န့ၣ် မီတကါ အဟဲနီၢ်ဃီၤတဘ့ၣ်န့ၣ် အိၣ်ဖးယံာ်ညါအံၤ ဒီးမ့ၣ်ပိၢ်လီၤတဲာ်အလီၢ်န့ၣ် အမဲာ်ထံကလၤသ့ၣ်ဖးလီၤကၠီဒီး ပြၤကလၤထံဃီလီၤ. အဃိသတးဒီး ယဆိကမိၣ်တၢ် ဘၣ်တဘၣ်တမ့ၢ်ဟးလၢတၢ်ပျီဖဲန့ၣ် နါကလ့သ့ၣ်ဖးသ့ အမ့ၣ်ပိၢ်တခါန့ၣ် လဲၤခးလီၤဝဲဒၣ်ဖဲ Ukraine အတၢ်လီၢ်တတီၤ ယတိၢ်တန့ၢ်လၢၤဘၣ်. ခီဖျိလၢယတပာ်သးလၢယကတဲဂုာ်တံာ်သကိးသ့ၣ်တဖၣ်ဘၣ်ဒီး ယတဖးဘၣ်ဘၣ်. အဃိသတးဒီးအဝဲန့ၣ် Russia န့ၣ် လဲၤဂဲၤဆိဝဲဒၣ် Ukraine အဃိန့ၣ်ဒီး Ukraine ပျၢ်လီၤန့ၢ်ကဒါက့ၤအီၤ drone ယဆိကမိၣ်တၢ်တစှၤန့ၢ်အဘ့ၣ် 50 ဘၣ်. တၢ်အဝဲလီၢ်ကဝီၤအခိၣ်ဖဲန့ၣ် တဲဝဲဒၣ်လၢခးလီၤတဲာ်ဝဲဒၣ်အဘ့ၣ် 50 ညါဒီး အဃိန့ၣ်ဒုး ယဆိကမိၣ်သး ကအါန့ၢ်ဒံးအဘ့ၣ် 50 လၢ Ukraine ခးဃီၤဝဲဒၣ်ဆူ Russia အကီၢ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်မၤဒိးတၢ်မၤကၣ်လိာ်သးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.